လံာ်ပစီတမံၤလီၤ. တၢ်လံာ်ပစီ, ဘၣ်ဃးလၢတၢ်လံာ်ပစီန့ၣ် ပကြၢးဆိကမိၣ်အီၤဒ်လဲၣ်. တၢ်လံာ်ပစီ, ကဲ တၢ်လံာ်ပစီအဂ့ၢ်အကျိၤ, ပကြၢးဆိကမိၣ်အီၤ, ဒီးပကြၢးမၤအီၤ, ပကြၢးလဲၤအီၤဒ်လဲၣ်. တၢ်လံာ်ပစီန့ၣ် ပသ့ၣ်ညါလၢအိၣ်ဝဲအကလုာ်ကလုာ်လီၤ. တၢ်လံာ်ပစီ ပှၤလံာ်ပစီပှၤလၢ တၢ်အိၣ်ဝဲအကလုာ်ကလုာ်ဖီခိၣ်လီၤ. ပဘၣ်တၢ်လံာ်ပစီလၢဟီၣ်ခိၣ်ချၢအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပအဲၣ်ဒိးကတိၤတၢ်ဘၣ်ဃးလၢတၢ်လံာ်ပစီအဂ့ၢ်အကျိၤလီၤ. ပှၤလၢအဒိးဘၣ်တၢ်, ပှၤလၢအဒိးဘၣ်တၢ်လံာ်ပစီန့ၣ် ဘၣ်ဆိၣ်ဂ့ၤဝဲလီၤ. ပမ့ၢ်ဒိးဘၣ်တၢ်လံာ်ပစီန့ၣ် ပဘၣ်ဆိၣ်ဂ့ၤဝဲလီၤ. အဝဲအံၤန့ၣ် တၢ်ကတိၤတၢ်ဒီးပှၤ လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးစ့ၢ်ကီးလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢ ကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. ဒိးတၢ်လံာ်ပစီမ့ၢ်ဝံၤန့ၣ် ပကတဲနမၤ ကန့ၢ်ဘၣ်တၢ်မူခိၣ်သလုး, ကစၢ်ယွၤစံးပာ်ဝဲ, ကစၢ်ယွၤစံးပာ်ဝဲလီၤ. တမ့ၢ်ယတဲပာ်ဘၣ်, ကစၢ်ယွၤစံးပာ်ဝဲ. ဒီးအဂၤတမံၤန့ၣ် ပထံၣ်ဘၣ်အီၤဖဲအံၤ, ယွၤဧၢ, ဘိးဘၣ်သ့ၣ်ညါယၤလၢနကျဲတဖၣ်န့ၣ်တက့ၢ်. သိၣ်လိယၤလၢနကျဲဂုာ်ကပူၤတက့ၢ်. ဒုးလဲၤယၤလၢတၢ်မ့ၢ်တၢ်တီအပူၤတက့ၢ်. ဒ်သိၣ်လိယၤတက့ၢ်. ဒီးသိၣ်လိယၤတက့ၢ်. အဂ့ၢ်ဒ်အံၤ, နမ့ၢ်တၢ်အုၣ်က့ၤခီၣ်က့ၤယၤအကစၢ်လီၤ. ယအိၣ်ခိးနၤသ့တနံၤကျၢၤလီၤ. ကဲ, ဘိးဘၣ်သ့ၣ်ညါယၤကျဲဂုာ်ကပူၤသ့ၣ်တဖၣ်, သိၣ်လိယၤနကျဲကပူၤသ့ၣ်တဖၣ်, ဒီးပကတဲနမၤလၢ နမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအကစၢ်အဃိန့ၣ်လီၤ. တၢ်အုၣ်က့ၤခီၣ်က့ၤအကစၢ်အဃိန့ၣ်လီၤ. ဒီးဖဲအံၤန့ၣ် ဖိသၣ်ခွါထီၣ်အတၢ်ဒဲးဘးဒီး ယတၢ်ကမၣ်တဖၣ်န့ၣ် သ့ၣ်နီၣ်ထီၣ်က့ၤလၢ်တဂ့ၤ. ပမၤတၢ်ဒဲးဘးသ့ၣ်တဖၣ် သ့ၣ်နီၣ်ထီၣ်က့ၤတဂ့ၤ တဲဒၣ်နီၤ. ဒ်နဘျုးနဖှိၣ်အသိးန့ၣ် သ့ၣ်နီၣ်ထီၣ်က့ၤယၤလၢနတၢ်ဂ့ၤအဃိတက့ၢ်. ပကတဲတမး ယတၢ်ဂ့ၤတအိၣ်ဘၣ်နၤ, နတၢ်ဂ့ၤလဲၤလဲၤလီၤ. နတၢ်ဂ့ၤလဲၤလဲၤလီၤ. သ့ၣ်နီၣ်ထီၣ်က့ၤယၤလၢနတၢ်ဂ့ၤအဃိလီၤ. ယွၤန့ၣ်မ့ၢ်တၢ်ဂ့ၤတၢ်ဝါဒီးတၢ်တီတၢ်လိၤလီၤ. မၤသးဒ်န့ၣ်ဒီး ဒုးနဲၣ်ပှၤတၢ်ဒဲးဘးဖိလၢအကျဲန့ၣ်လီၤ. ယွၤန့ၣ်မ့ၢ်တၢ်ဂ့ၤတၢ်ဝါ ဒီးတၢ်တီတၢ်လိၤ, ဒီးပကတဲနမၤ ဒုးနဲၣ်ပှၤတၢ်ဒဲးဘးဖိလၢကျဲ, ဒုးနဲၣ်ပှၤတၢ်ဒဲးဘးဖိကျဲ တဲဒၣ်နီၤ. ဒုးလဲၤပှၤသးစူၤတဖၣ်လၢတၢ်စံၣ်ညီၣ်အပူၤ, ဒုးလဲၤပှၤသးစူၤတဖၣ်လၢတၢ်စံၣ်ညီၣ်အပူၤ, ဒုးနဲၣ်ပှၤအသးစူၤတဖၣ်လၢကျဲလီၤ. ပှၤအသးစူၤသ့ၣ်တဖၣ်စ့ၢ်ကီးန့ၣ် ဒုးနဲၣ်ဝဲဒၣ်လၢအကျဲန့ၣ်လီၤ. ကျဲန့ၣ်လီၤ. ကယဲၢ်ယွၤအကျဲခဲလၢာ်မ့ၢ်တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီလၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ. ယွၤအကျဲန့ၣ်နီၤ, ကယဲၢ်ယွၤအကျဲန့ၣ် မ့ၢ်ဒၣ်လၢ ကျဲလၢအိၣ်ဒီးတၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီ, ယွၤအကျဲမ့ၢ်နီၤ. ဟဲ, ဒီးဖဲန့ၣ်ဒီးပထံၣ်ဘၣ်စ့ၢ်ကီးလၢတၢ်သ့ၣ်တဖၣ်အါမးလီၤ. ပျၢ်ပတၢ်ကမၣ်တက့ၢ်. ဒီးအတၢ်အုၣ်အသးတဖၣ်န့ၣ်အဂီၢ်လီၤ. လၢနမံၤအဃိ ကစၢ်ဧၢ, ပျၢ်တၢ်ကမၣ်တက့ၢ်. အဂ့ၢ်ဒ်အံၤ, မ့ၢ်အဒိၣ်အယိာ်လီၤ. ပျၢ်ယတၢ်ကမၣ်မ့ၢ်အဒိၣ်အယိာ်လီၤ. တဲဒၣ်နီၤ, အဒိၣ်အယိာ်လီၤ. လၢတၢ်န့ၣ်အဃိတၢ်ဒီး ပကြၢးစ့ၢ်ကီးလီၤ. ဃၣ်နသးဆူယအိၣ်ဒီး သးကညီၤယၤတက့ၢ်. မၢကစၢ်ယွၤဃၣ်အသးဆူအအိၣ်, ဒီးသးကညီၤယၤတက့ၢ်. ဘၣ်ဃ့ဝါထုကဖၣ်တၢ်လၢတၢ်လ့ပစီအပူၤန့ၣ်လီၤ. ဒ်သိးကစၢ်ယွၤကအိၣ်ဒီးပှၤ, ဒ်သိးကစၢ်ယွၤကလဲၤတၢ်ဒီးပှၤ, ဒ်သိးကစၢ်ယွၤကမၤစၢၤပှၤ, ဒ်သိးကစၢ်ယွၤကဃၣ်အသးဆူပအိၣ်န့ၣ် ပဘၣ်ဃ့ဘါထုကဖၣ်လီၤ. ဘၣ်ဃ့ဘါထုကဖၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလီၤ. အဂ့ၢ်ဒ်အံၤ, ယအိၣ်သယုၢ်ဒီးယဘၣ်နးဘၣ်ဖှီၣ်လီၤ. ယသးအတၢ်ကိၢ်တၢ်ဂီၤဒိၣ်ထီၣ်လဲၢ်ထီၣ်ဝဲလီၤ. ဒုးဟးထီၣ်ကွံာ်ယၤလၢယတၢ်ကိၢ်တၢ်ဂီၤတဖၣ်အပူၤန့ၣ်တက့ၢ်. ဒုးဟးထီၣ်ကွံာ်ယၤလၢယတၢ်ကိၢ်တၢ်ဂီၤသ့ၣ်တဖၣ်အပူၤန့ၣ်တက့ၢ်. တဲဝဲဒၣ် ပူၤန့ၣ်တက့ၢ်. အံးလီၤကွၢ်လီၤယသးဒီးမၤပူၤမၤဖျဲးယၤတက့ၢ်. မ်ယသုတမဲာ်ဆှးတဂ့ၤ. အဂ့ၢ်ဒ်အံၤ, ယသန့ၤယသးလၢနၤလီၤ. ယသးသုကဘၣ်တၢ်မဲာ်ဆှးတဂ့ၤမ့ၢ်နီၤ, ယသန့ၤယသးလၢနၤလီၤ. အဲၣ်ဒိးတဲဝဲ တလ့ၣ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. အဝဲန့ၣ်စ့ၢ်ကီးန့ၣ် ပဘၣ်သ့ၣ်ညါစ့ၢ်ကီးလီၤ. တုၤနုၤတဘျီသးန့ၣ်ဆၢထီၣ်ယ့ၣ်ၡူးဆူပှၢ်မုၢ်ကနၢၤ ဒ်သိးကဘၣ်တၢ်လ့ပစီလၢမုၢ်ကီၢ်လံလီၤ. ဘၣ်တၢ်လ့ပစီလၢမုၢ်ကီၢ်လံလီၤ. ဒီးဒုးတၢ်အီၣ်တၢ်အီအနံၤ 40 ဒီးအနၤ 40 ဒီးလၢခံက့ၤန့ၣ် တၢ်သးဝံၣ်အသးလီၤ. ဒုးတၢ်အီၣ်ဒီးအနံၤ 40 ဒီးအနၤ 40 ဝံၤဘျီန့ၣ် တၢ်သးဝံၣ်အသးလီၤ. တၢ်သးဝံၣ်အသးလီၤ. ဒီးပှၤလ့ပစီတၢ်တဂၤန့ၣ် ဟဲဆူအအိၣ်ဒီးစံးဝဲဒၣ်, နမ့မ့ၢ်ယွၤအဖိခွါဒီး စံးတၢ်ဒ်သိးလၢၢ်တဖၣ်အံၤ ကကဲထီၣ်ကိၣ်တက့ၢ်. စံးတၢ်ဒ်သိးလၢၢ်တဖၣ်အံၤ ကကဲထီၣ်ကိၣ်တက့ၢ်. အဝဲန့ၣ်မ့ၢ်တၢ်ကီတၢ်ခဲဖးဒိၣ်စ့ၢ်ကီးလီၤ. ဒီးစံးဆၢတၢ်ဒီးစံးဝဲဒၣ်, တၢ်ကွဲးအသး, ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. တၢ်လ့ပစီန့ၣ် ဟဲလ့ပစီပှၤကျဲအိၣ်ဝဲအါဘိလီၤ. ပကတဲပှၤကညီန့ၣ်မူဝဲဒၣ်လၢ ဟဲထီၣ်ဖျဲးလၢယွၤအထးခိၣ်လီၤ. တၢ်ကတိၤ. တုၤနုၤတစုမုၢ်ကီၢ်လံဆှၢအီၤဆူဝ့ၢ်စီဆှံအပူၤဒီးပာ်အီၤလၢတၢ်လုၢ်ဟံၣ်စိခိၣ်လီၤ. ဒီးစံးဘၣ်အီၤ, နမ့မ့ၢ်ယွၤအဖိခွါဒီး တ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢအကမၤလိာ်အကလုၢ်တဖၣ်လၢနဂ့ၢ်နကျိၤ. ယ့ၣ်ၡူးစံးဘၣ်အီၤ, တၢ်ကွဲးအသး, သုတလ့ပစီယွၤနကစၢ်တဂ့ၤ. တၢ်ကွဲးအသး, နတဘၣ်လ့ပစီယွၤနကစၢ်ဘၣ်. မၤကဒီးတစုမုၢ်ကီၢ်လံဆှၢထီၣ်အီၤ, မၤကဒီးတစုမုၢ်ကီၢ်လံဆှၢအီၤဆူကစၢၢ်ထီထီၣ်ကလဲာ်တဖျၢၣ်အလိၤဒီး ဒုးနဲၣ်အီၤလၢကယဲၢ်ဘီဧိၤမုၢ်ဧိၤလၢဟီၣ်ခိၣ်ချၢဒီး အလၤကပီၤန့ၣ်စံးဝဲဒၣ်, နမ့ၢ်တီလီၤပဒွံကျိာ်ဒီး ဘူၣ်ထီၣ်ဘါထီၣ်ယၤဒီး ယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. တုၤနုၤတစုယ့ၣ်ၡူးစံးဘၣ်အီၤ, မုၢ်ကီၢ်လံဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အိၣ်လီၤ. ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢ အကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. အကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. ပဒိးတၢ်လ့ပစီမ့ၢ်ဝံၤန့ၣ် ပကတဲတမးလၢပကပူၤဖျဲး, ပကဒိးန့ၢ်ဘၣ်ခိၣ်သလုးတၢ်မူ. လၢတၢ်န့ၣ်အဃိတၢ်ဒီးန့ၣ် ကြၢးဆိကမိၣ်ပဲာ်ထံနီၤဖးလၢသုတၢ်အိၣ်မူပူၤ, သုမၤယွၤတၢ်မၤမ့ၢ်ဂ့ၤ, သုလဲၤကျဲတပူၤဂ့ၤတပူၤဂ့ၤ, သုအိၣ်မူအိၣ်ဆိးတၢ်တမံၤဂ့ၤတမံၤန့ၣ်လီၤ. သ့ၣ်နီၣ်ထီၣ်က့ၤလၢသုမၤတၢ်မၤန့ၣ် မၤလၢအဂ့ၤကတၢၢ်, သုဒိးတၢ်လ့ပစီမ့ၢ်ဝံၤန့ၣ် သုကဒိးန့ၢ်ဘၣ်ခိၣ်သလုးတၢ်မူလီၤ. အဃိတၢ်ဒီးန့ၣ် ခိၣ်သလုးတၢ်မူန့ၣ် မ့ၢ်တၢ်လၢအရ့ဒိၣ်နီၢ်မး, ဒီးလၢပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ, ဒီးပကလဲၤဒ်လဲၣ်, ဒီးပကမၤဒ်လဲၣ်, ပကအိၣ်ပကဆိးဒ်လဲၣ်အဂ့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါသု, မ်သုကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ, မ်သုကပာ်လီၤသုသးလၢကစၢ်ယွၤအအိၣ်, သုကလဲၤလၢကျဲမ့ၢ်ကျဲတီအပူၤန့ၣ်တက့ၢ်. အဝဲန့ၣ်မ့ၢ်တၢ်လၢယအဲၣ်ဒိးဟ့ၣ်သု လၢသုကသ့ၣ်ညါတၢ်လ့ပစီအဂ့ၢ်အကျိၤန့ၣ်လီၤ. တၢ်လ့ပစီန့ၣ် ပှၤလ့ပစီတၢ်န့ၣ် လ့ပစီတၢ်လီၤ. သုဝဲန့ၣ်သုကဘၣ်မၤနၢၤလီၤ. လၢတၢ်န့ၣ်အဃိတၢ်ဒီး ကစၢ်ယွၤအိၣ်ဒီးသု လၢတၢ်ဒီးသု လၢသုတၢ်အိၣ်မူပူၤတဘိယူၢ်ဃီန့ၣ်တက့ၢ်. တၢ်ဘျုး, ထံၣ်လိာ်သးလၢခံတဘျီမ့ၢ်နီၤ.